ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ယက update ဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီးတၢ်ဟူးတၢ်ဂဲၤနီၤ လၢအဝဲဒၣ်ရၤမတံ လၢကညီသုးပာ်ဖှိၣ်သ့ၣ်တဖၣ် ခးလီၤဝဲဒၣ်အသးဒီးပယီၤသုးနီၤ ဖဲသုးကလၢၤ 275 အတၢ်လီၢ်န့ၣ်လီၤ. တၢ်ကစီၣ်တခါအံၤန့ၣ် ယ update ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ဟံးန့ၢ်ဝဲဒၣ်လၢ မတံၣ်ဆိ online အဝဲကွဲးလီၤဝဲဒၣ်ဖဲအပူၤကွံာ် မုၢ်ဃ့ၢ်လီၤ 5 နၣ်ရံၣ်ဖဲအပူၤကွံာ်န့ၣ်လီၤ. ခဲခါအံၤလၢယိၤကီၢ်န့ၣ်ဒီး 6 နၣ်ရံၣ်တခီ, ပူၤကွံာ် 1 နၣ်ရံၣ်တခီအံၤလီၤ. အဝဲကွဲးလီၤတၢ်ကစီၣ်ခိၣ်တီတဲဝဲ เมียวดีระอุ พม่าส่งรถถังเสริมกำลังทหาร 20 คัน มุ่งรบฝ่ายต่อต้าน ชิงพื้นที่คืน တဲဝဲဒၣ်လၢရၤမတံကိၢ်လူးရၤမးလီၤ. ခဲခါအံၤန့ၣ် တဲဝဲဒၣ်ပယီၤသုးဆှၢဃီၤဝဲဒၣ် အကါဒုးတၢ်နီၤ ပကိးဝဲဒၣ်လၢ tank သ့ၣ်တဖၣ်န့ၣ်တနီၤ, ဝံၤဘျီန့ၣ်ဒီး ကါတီပှၤသုးဖိသ့ၣ်တဖၣ်န့ၣ်တနီၤ, ခဲလၢာ်န့ၣ် တစှၤန့ၢ်ဒံးအခိၣ် 20 ဘၣ်တဲဝဲ, အသုဝဲသ့ၣ်တဖၣ်န့ၣ် ကဟဲဝဲဒၣ်လၢရၤမတံ ဒ်သိးဒီးကဟဲခးဝဲဒၣ် သုးပာ်ဖှိၣ်သ့ၣ်တဖၣ်န့ၣ် ဒီးကမၤန့ၢ်ကွံာ်ဝဲဒၣ်အတၢ်လီၢ် လၢဘၣ်တၢ်မၤန့ၢ်ကွံာ်အသုဝဲသ့ၣ်တဖၣ်အတၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 14 2024 မုၢ်ဃ့ၢ်လီၤ 5 နၣ်ရံၣ်, အဝဲဒၣ်ဒ်သိးဒီးယတဲပၠးဂုာ်သုဖဲမုၢ်ကၢၤန့ၣ်လီၤ. အတၢ်ကစီၣ်ခိၣ်တီအဖီလာ်န့ၣ် တဲဝဲဒၣ်ပယီၤသုးဆှၢဃီၤဝဲဒၣ်အကါဒုးတၢ်သ့ၣ်တဖၣ် ဒီးကါတီပှၤသုးဖိသ့ၣ်တဖၣ် အခိၣ်န့ၣ်လိၤဝဲဒၣ်ဆူရၤမတံ တၢ်လီၢ်လၢတၢ်ဒုးဆူၣ်ဝဲဒၣ်ဆၢကတီၢ်ခါခါအံၤအလီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် ဖဲတနံၤညါအံၤ 14 2024 န့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢပယီၤသုး လၢသုးရ့ၣ် 55 ဒီး 77 သုးရ့ၣ်ခံရ့ၣ်အံၤန့ၣ် အိၣ်ဝဲဒၣ်လၢမီၣ်လမၠဲၣ် လၢတလၢၤကီၢ်တကပၤ ဒီးတဲဝဲဒၣ် ပယီၤသုးသ့ၣ်တဖၣ်အံၤန့ၣ် အတၢ်ဟူးတၢ်ဂဲၤန့ၣ် ဒ်သိးဒီးကဟဲဝဲဒၣ်လၢ ရၤမတံ လၢမၠၣ်ဝတံၣ်တကပၤန့ၣ်လီၤ. ဒီးဖဲန့ၣ်တကတီၢ်ဃီစ့ၢ်ကီး တဲဝဲဒၣ်ပှၤကီၢ်ပယီၤဖိတနီၤ မ့ၢ်အစံၣ်တၢ်ဒုးဧါ မ့ၢ်မတၤဒ်လဲၣ် တဲတဘၣ်ဘၣ် ပှၤသ့ၣ်တဖၣ်န့ၣ် အိၣ်ဟဲခီဖျိဝဲဒၣ်လၢဖးအၣ် ဝံၤဘျီန့ၣ် ကလဲၤဝဲဒၣ်ဆူရၤမတံစ့ၢ်ကီးန့ၣ်လီၤ. ဒီးတဲဝဲဒၣ်ဆၢကတီၢ်ခဲခါအံၤန့ၣ်ဒီး ကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး အသုဝဲဂုာ်ကျဲးစၢးလၢကမၤန့ၢ်ဝဲဒၣ် သုးကလၢၤ 275 ဒံးအန့ၣ်န့ၣ်လီၤ. ဘၣ်ဆၣ်သနာ်က့ ခဲခါအံၤန့ၣ် မၤဝဲဒၣ်တန့ၢ်ဒံးဘၣ် ခီဖျိလၢပယီၤသုးသ့ၣ်တဖၣ်န့ၣ် သူဝဲဒၣ်ကျိဖးဒိၣ် 120 ခးဃီၤဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ်အအိၣ် ဒီးမ့ၣ်အူကဲၤထီၣ်လၢတၢ်လီၢ်အါပူၤအါတီၤ ကဲၤထီၣ်စ့ၢ်ကီးလၢပှၤဒၢး ကဲၤထီၣ်စ့ၢ်ကီးဝဲဒၣ်လၢပယီၤအသုးကလၢၤပူၤစ့ၢ်ကီးလီၤ. အဃိသတးဒီးန့ၣ် ခဲခါအံၤ မၤဝဲဒၣ်တန့ၢ်ဒံးဘၣ်န့ၣ်လီၤ. မ့မ့ၢ်လၢယိၤတကပၤဃီန့ၣ်ဒီး တဲဝဲဒၣ်လၢ ဆှၢဃီၤဝဲဒၣ်အကဘီဒုးသုး F-16 ခံဘ့ၣ် ဟဲယူၤကွၢ်ဝဲဒၣ်တၢ်အိၣ်သးလၢထံဆၢကီၢ်ဆၢသ့ၣ်တဖၣ် လီၤဆီဒၣ်တၢ် ဖဲဝ့ၢ်မဲၢ်ဆီးန့ၣ်လီၤ. အဝဲန့ၣ် မတံၣ်ဆိ online ကွဲးလီၤဝဲဒၣ်တုၤဖဲန့ၣ်လီၤ. ဝံၤဘျီန့ၣ် ယကလဲၤဂုာ်ကဒါက့ၤဒီပုၢ်ဒီဝဲၢ်သ့ၣ်တဖၣ်လၢ အဝဲဒၣ် เอกเกียรติศักดิ์ แม่สอด ကဒီးနီၤ အဝဲပာ်ဖျါထီၣ်စ့ၢ်ကီးဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤ ဝံၤဘျီန့ၣ်ဒီး အဝဲဖီၣ်လီၤစ့ၢ်ကီးဝဲဒၣ်ဒီးတၢ်ဂီၤတၢ်ဖီၣ် တဲဝဲဒၣ်နီၤ တဟါညါအံၤ ဖဲမုၢ်ဃ့ၢ်လီၤ 5 နၣ်ရံၣ် လၢကညီကီၢ်ရၤမတံတကပၤန့ၣ် တဲဝဲဒၣ်တၢ်သီၣ်တၢ်သဲဒုးသီၣ်သဲကစီဒီ ဘၣ်ဆၣ်နာ်က့ဒီးန့ၣ်ဒီး ကျိချံပှၤသၣ်သ့ၣ်တဖၣ်န့ၣ် သီၣ်တအါဒ်သိးဖဲမုၢ်ဂီၤဘၣ်. ဘၣ်ဆၣ်တဲဝဲဒၣ်တၢ်အိၣ်သးခဲခါအံၤန့ၣ် တလီၤတံၢ်တလီၤဆဲးဘၣ် တလီၤတံၢ်တလီၤဆဲးဘၣ် ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဆှၢဃီၤဝဲဒၣ်အကါဒုးတၢ် လၢအခိၣ်လိၤဝဲဒၣ်ဆူရၤမတံ အတၢ်ကွဲးန့ၣ်ဒုးတလီၤဆီလိာ်သးဒီးဖဲ မတံၣ်ဆိ online ဖဲမုၢ်ကၢၢ်ဘၣ်. တဲဝဲဒၣ်အခိၣ်လိၤဝဲဒၣ်ရၤမတံ လၢတၢ်ဒုးတၢ်ယၤအလီၢ် အဃိသတးန့ၣ် เอกเกียรติศักดิ์ แม่สอด တဲဝဲဒၣ်ဘၣ်တၢ်တယာ်ဝဲ လၢပယီၤသုးအကါ ဒုးတၢ်မ့ၢ်ဂ့ၤ အကါတီပှၤသုးဖိသ့ၣ်တဖၣ်အံၤ ဟဲမ့ၢ်တုၤဘၣ်ဖုးလၢရၤမတံအဟီၣ်ကဝီၤန့ၣ် တၢ်ဒုးဖးဒိၣ်ကကဲထီၣ်ဘၣ်ဖုးလၢတနၤညါအံၤသ့န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပာ်ဖျါထီၣ်စ့ၢ်ကီးဝဲဒၣ်လၢယိၤသုးတကပၤ လၢယိၤကီၢ်ဒုးတဲဝဲတၢ်ဘၣ်ဒိဘၣ်ထံး တၢ်လီၤဘၣ်ယိၣ်လၢယိၤကီၢ်အဂီၢ်ဒုးတအိၣ်နီတမံၤဒံးဘၣ်. ဘၣ်ဆၣ်နာ်က့ တဲဝဲဒၣ် เฉพาะกิจราชมนู ယိၤသုး ဒီးပၢၤကီၢ် ဒီးတီဆီဒီသၢလွံၢ်ဃုသ့ၣ်တဖၣ် ဝံၤဘျီန့ၣ် ပၢပြးလၢဝ့ၢ်မဲၢ်ဆီးပူၤ ပာ်ဃုာ်ဝဲဒၣ်ဒီးတၢ်စုကဝဲၤ ပှဲၤထးလၢစုလိၤသ့ၣ်တဖၣ် အသုဝဲဘၣ်ဟံးဝဲဒၣ်မူဒါ တၢ်ဘံၣ်တၢ်ဘၢ လၢထံဆၢကီၢ်ဆၢတဲာ်နံၤတဲာ်နၤ 24 နၣ်ရံၣ်စ့ၢ်ကီးန့ၣ်လီၤ. တဲဝဲဒၣ်တမံၤဂ့ၤတလါဂ့ၤ တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်န့ၣ် အ့ၣ်က့ၤတံၢ်စးမဲၢ်စီးတဲဝဲ သးကဒုးသ့ၣ်ညါပှၤလၢအလိၤပိာ်ထွဲတၢ်ကစီၣ်တခါအံၤ တဘျီကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးယကဟံးန့ၢ်ဝဲဒၣ်ခံခါအံၤန့ၣ်လီၤ. လၢယကဟဲတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. အဃိန့ၣ် အဲၣ်ဒိးတဲအါထီၣ်တစဲးဖိနီၤ ပယီၤသုးလၢအအိၣ်ဝဲဒၣ်လၢ မော်လမြိုင် လၢကဟဲဝဲဒၣ်လၢရၤမတံအံၤန့ၣ် ကဟဲဝဲဒၣ်ကျဲဖဲလဲၣ်တဘိလဲၣ် ယဆိကမိၣ်သးလၢကညီသုးပာ်ဖှိၣ်သ့ၣ်တဖၣ်န့ၣ်ဒုး ကန့ၢ်ဘၣ်တၢ်ကစီၣ်လံ, ကမၤန့ၢ်ဝဲဒၣ် ပယီၤသုးသ့ၣ်တဖၣ်အတၢ်ဟူးတၢ်ဂဲၤလံ. အဃိသတးဒီးန့ၣ် ကညီသုးပာ်ဖှိၣ်အမူအဒါကဘၣ်တူၢ်လိာ်ခီၣ်ဆၢ ပယီၤသုးလၢအတၢ်ဟဲတဘျီညါအံၤန့ၣ်ဒ်လဲၣ်န့ၣ် ယဆိကမိၣ်သးလၢ အဝဲဒၣ်ကသ့ၣ်ညါဝဲဒၣ်လီၤ. ကဘၣ်ရဲၣ်လီၤကျဲၤလီၤဝဲဒၣ်ဒ်လဲၣ်, ကဘၣ်မၤဝဲဒၣ်ဒ်လဲၣ်, ကဘၣ်အိၣ်ခိးသဂၢၢ်ဒ်လဲၣ်န့ၣ်လီၤ. အဃိသတးဒီးန့ၣ် တၢ်လၢပဆၢမုၢ်လၢ်န့ၣ်ဒီး မ်ပယီၤသုးသ့ၣ်တဖၣ်အံၤ ဟဲသုတတုၤတဂ့ၤ, မ့ၢ်ဟဲတုၤန့ၣ်ဒုးလီၤတံၢ်လီၤ. ပကလီၤဘှံးအါဒိၣ်ထီၣ်တစဲးဖိ, ဒီးပမၤတံာ်တာ်အသုဝဲသ့ၣ်တဖၣ်လၢကျဲဖိကျဲဆၣ်လၢကျဲဘၢၣ်ကျဲတီၤမ့ၢ်သ့န့ၣ် ကလီၤဖှံဝဲဒၣ်လၢပှၤလၢအဟူးဂဲၤလၢဒုးယၤဆၢကတီၢ်နၣ်ရံၣ်ခါအံၤသ့ၣ်တဖၣ်အဂီၢ် ဖးဒိၣ်ညါန့ၣ်လီၤ. ပဟ့ၣ်ဂံၢ်ဟ့ၣ်ဘါက့ၤ ပသုးမုၢ်သံၣ်ဘိကိးဒံနီၢ်ဂၤဒဲး လၢတၢ်ဒုးတၢ်ယၤတဘျီညါအံၤ ကညီဖိအသးကိးဖျၢၣ်ဒဲး လၢတၢ်သူၣ်တဖျၢၣ်ဃီ လၢတၢ်သးတဖျၢၣ်ဃီ ပဆှၢဃီၤသကိးပသး, ပဟ့ၣ်ဂံၢ်ဟ့ၣ်ဘါသကိး ပသုးမုၢ်ဒိၣ်လၢတၢ်ဒုးတဘျီညါအံၤ ကိးနီၢ်ဂၤဒဲး တဲတဲဖျုဖျုလၢာ်သူၣ်လၢာ်သးလီၤ. အဃိသတးဒီးန့ၣ် သးဆံးတဂ့ၤ သုမူသုဒါအိၣ်လၢသုမၤအီၤန့ၣ် မၤအီၤလၢအဂ့ၤကတၢၢ်စ့ၢ်ကီး ပဝဲဒၣ်ကညီဖိသ့ၣ်တဖၣ် ပအိၣ်လၢသုလီၢ်ခံဆီၣ်ထွဲသု လၢကျဲကိးပူၤဒဲးလီၤ. လၢတၢ်ထုကဖၣ်မ့ၢ်ဂ့ၤ, လၢတၢ်သ့တၢ်ဘၣ်အိၣ်ဒီးပှၤမ့ၢ်ဂ့ၤ, ပကဂုာ်ကျဲးစၢးမၤအီၤအဂ့ၤကတၢၢ်န့ၣ်လီၤ. အဝဲအံၤ တၢ်ကစီၣ် update ဂုာ်ခံခါ လၢဟံးန့ၢ်လၢဒီပုၢ်ဒီဝဲၢ် လၢယဟံးန့ၢ်ဝဲဒၣ်လၢ မတံၤဆိ online တခါ ဒီးလၢ အ့ၣ်က့ၤတံၢ်စးမဲၢ်စီးတခါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုး လၢယဆၢဒိးန့ၣ် ကညီဖိတၢ်သဘျ့, တၢ်ဆီၣ်တံၢ်မၤနဘၣ်တရီနမၤယကလုၢ် ကညီ